ဒ်လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ် တၢ်ဂ့ၢ်ကဲထီၣ်ကဒီးသးလၢဖးတၢ်အံၤဒီးလံနၤ, တဝီညါအံၤ ပှၤအၢဖိလဲၤခးဝဲဒၣ်ပၢၤကီၢ်အရူတဖျၢၣ် ဒီးတၢ်ကစီၣ်န့ၣ်ဒုးကွဲးဖျါဝဲဒၣ်လၢတၢ်သံတၢ်ဘၣ်ဒိဘၣ်ထံးတအိၣ်ဘၣ် ဒီးကိးညါလီၤ. တၢ်ကစီၣ်တန့ၢ်ဒုးကွဲးလီၤဝဲဒၣ်တဘျုးခါနၤ, ဘၣ်ဆၣ်သနာ်က့ ယကဟံးန့ၢ်ဝဲဒၣ်လၢ page အိၣ်တခါ အမံၤဝဲဒၣ်လၢ ယလါမဟာနခီ လီၢ်ကဝီၤဖဲန့ၣ်အတၢ်ကစီၣ် အဃိသတးဒီးန့ၣ်ဒီး ယဆိကမိၣ်သးကလီၤတံၢ်ဒိၣ်တစဲးဖိ, အဝဲကွဲးဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် คืบหน้า คนร้ายบุกยิงถล่ม สภ.ลำใหม่ ยะลา ตำรวจยิงตอบโต้นานหลายนาที ก่อนหลบหนี ไร้เจ็บ เสียชีวิต เร่งล่าตัวผู้ก่อเหตุ တဲဝဲဒၣ်လၢတၢ်ကစီၣ်ပာ်ဖျါက့ၤဝဲ ပှၤအၢဖိလဲၤခးဝဲဒၣ်ပၢၤကီၢ်ရူ အမံၤဝဲဒၣ်လၢ สภ.ลำใหม่ လၢယလါ ဘုးတၢ်ဒီးမလ့ၡါကီၢ်ဆၢလီၤ. တၢ်ခးလိာ်သးကဲထီၣ်တဘျုးမံးနံး တဲဝဲဒၣ်ပှၤအၢဖိစံၣ် ဒီးတၢ်သံတၢ်ဘၣ်ဒိဘၣ်ထံးတအိၣ်ဘၣ်. ကွဲးလီၤဝဲဒၣ်ဖဲအပူၤကွံာ်တခီနၣ်ရံၣ်လီၤ. ဖဲ 3 ဃိး 2026 ဖဲ 11 နၣ်ရံၣ် မုၢ်တချုးထူၣ်ဒံးဘၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ် တၢ်ဂ့ၢ်လၢပှၤအၢဖိသ့ၣ်တဖၣ်မ့ၢ်ပှဲၤဂၤလဲၣ် တဘၣ်တၢ်သ့ၣ်ညါဘၣ်. ဖဲတဂီၤညါအံၤလီၤ လါထီၣ် 3 သီ ဃိး 2026 န့ၣ် ဖဲဂီၤခီ 7 နၣ်ရံၣ် 57 ပနံး ပှၤအၢဖိသ့ၣ်တဖၣ်န့ၣ်ဒီး လဲၤတရံးဝဲဒၣ်လၢ ပၢၤကီၢ် สภ.ลำใหม่ အလီၢ်ခံ ဖဲန့ၣ်န့ၣ်ဒီး လဲၤကၠီၤဝဲဒၣ်ဒီးကျိဒီးဝၣ်ပှဲၤမၠိလဲၣ်ဒုး တဘၣ်တၢ်သ့ၣ်ညါဝဲဒၣ်ဘၣ်. လဲၤတရံးဝဲဒၣ် လဲၤတရီးဝဲဒၣ်လၢ အဝဲဒၣ်ပၢၤကီၢ်အရူလီၢ်ခံန့ၣ် တဲဝဲဒၣ်တၢ်လီၢ်တတီၤန့ၣ်ဒီး အကဲဝဲဒၣ်ရီပၢၢ်ကျိာ် ဒီးအိၣ်ဒီးနီၣ်ဖိမံၤဖိထီၣ်တီၢ်ရးမး အဃိန့ၣ်ဒီး အသုဝဲအိၣ်လၢတၢ်ခဲကျါခးကၠိဒ်သိးန့ၣ် ပမ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤန့ၣ် ခးဝဲဒၣ်ထံၣ်န့ၣ် မ့ၢ်ပှဲၤထံၣ်ပှဲၤမီလဲၣ်တဲတဘၣ်ဘၣ်တဲဝဲ တဲဝဲဒၣ်ဖဲအသုဝဲလဲၤခးဝဲဒၣ်ပၢၤကီၢ်အဆၢကတီၢ်ခါန့ၣ်ဒီး ဘၣ်ဝဲဒၣ်ဖဲပၢၤကီၢ်သ့ၣ်တဖၣ်န့ၣ်ဒီး မၤတၢ်လၢ ပၢၤကီၢ်အရူပူၤ ဝံၤဘျီန့ၣ်ဒီး ပှၤသဝီဖိသ့ၣ်တဖၣ်လဲၤထီၣ်တၢ်မူးတၢ်ရၤ လဲၤတၢၣ်တၢ်ဂ့ၢ်တၢ်ကျိၤအိၣ်တနီၤက့ၤ အဃိန့ၣ်ဒီး ပအိၣ်သီၣ်ထံကီၢ်ဒီး ပၢၤကီၢ်ဒီး တဂၤလၢမူဒါဒီးဖီၣ်ထီၣ်ကျိ ဘၣ်လဲၤဝဲဒၣ်လၢတၢ်ကဲထီၣ်သးလီၢ်တနီၤနီၤန့ၣ်ဒီး ဘၣ်ကွၢ်ထွဲ ပှၤဒူဖိသဝီဖိလၢအလဲၤတၢၣ်ထီၣ်တၢ်မူးတၢ်ရၤလၢပၢၤကီၢ်ရူသ့ၣ်တဖၣ် အဃိသတးဒီးန့ၣ်ဒီး တဲဝဲဒၣ်လၢတၢ်ခးလိာ်သးန့ၣ် ကဲထီၣ်တဘျုးမံးနံးညါ ဝံၤဘျီန့ၣ်ဒီး ပှၤအၢဖိသ့ၣ်တဖၣ်န့ၣ်ဒီး ဂုၤက့ၤအလီၢ်ခံ ခီဖျိလၢ ပၢၤကီၢ်ရူလီၢ်ခံန့ၣ်ဒီး နီၣ်တီၢ်အိၣ်ဒီးရီပၢၢ်ကျိာ်က့ၤ အဃိန့ၣ်ဒီး အသုဝဲသ့ၣ်တဖၣ်စံၣ်ဒီးလီၤမၢ်ကွံာ်ဝဲဒၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် တုၤမ့ၢ်လၢတၢ်ဂ့ၢ်တၢ်ကျိၤကဲထီၣ်အသးဝံၤ တၢ်ဘှ့ၣ်တၢ်ဘှီၣ်အကျိတသီၣ်လၢၤဘၣ်ဘျီန့ၣ်ဒီး ပှၤဘၣ်မူဘၣ်ဒါ ကိးဝဲဒၣ်လၢ EOD ပှၤလၢအမၤကွၢ်မ့ၣ်ပိၢ်သ့ၣ်တဖၣ် ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါတဘျုးဖုညါ ပၣ်ဃုာ်ဒီးပှၤလၢအလဲၤမၤစၢၤတၢ် ကူၣ်ဖးမဲၣ်ကီန့ၣ် လၢအအိၣ်ဝဲဒၣ်လၢလီၢ်ကဝီၤဖဲန့ၣ် ဝံၤဘျီန့ၣ်ဒီး ပှၤတဘျုးဖုညါ လဲၤမၤနီၣ်မၤဃါဝဲဒၣ်ကျိချံသ့ၣ်တဖၣ်န့ၣ် အလီၢ်အကျဲ လဲၤထၢက့ၤဝဲဒၣ် ကျိအခံ လၢပှၤခးဝဲဒၣ်လီၤတဲာ်သ့ၣ်တဖၣ် ဒ်သိးဒီး ကဟဲက့ၤပာ်ဖှိၣ်ဝဲဒၣ်ဒ်အမ့ၢ်တၢ်အုၣ်သးန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ จากการตรวจสอบเบื้องต้น เหตุการณ์ดังกล่าวไม่มีเจ้าหน้าที่ตำรวจหรือประชาชนได้รับบาดเจ็บ หรือเสียชีวิตแต่อย่างใด တုၤမ့ၢ်လၢတၢ်သမံသမိးကွၢ်ဘျီန့ၣ်ဒီး ပၢၤကီၢ်မ့ၢ်ဂ့ၤ ပှၤသဝီဖိသ့ၣ်တဖၣ်မ့ၢ်ဂ့ၤ တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်တအိၣ်ထီၣ်နီတမံၤဘၣ်န့ၣ်လီၤ. ဝံၤဘျီန့ၣ်ဒီး တုၤမ့ၢ်လၢတၢ်ကဲထီၣ်သးဝံၤဘျီန့ၣ်ဒီး အဝဲဒၣ်ယလါ ပၢၤကီၢ်ခိၣ် ဟ့ၣ်လီၤဝဲဒၣ်တၢ်ကလုၢ်ဆူပှၤဘၣ်မူဘၣ်ဒါသ့ၣ်တဖၣ် ဝံၤဘျီန့ၣ်ဒီး ပၣ်ဃုာ်ဒီးကီၢ်ရ့ၣ်ခိၣ်သ့ၣ်တဖၣ် ပှၤဘၣ်မူဘၣ်ဒါတဘျုးဖုညါ အသုဝဲသ့ၣ်တဖၣ်န့ၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ်လၢကဘၣ်မၤဃံးထီၣ်ဝဲဒၣ် တၢ်အံးထွဲကွၢ်ထွဲဒူဖိသဝီဖိ တၢ်သမံသမိးအလီၢ်သ့ၣ်တဖၣ်လၢတၢ်လီၢ်ကိးတီၤဒဲး ကအိၣ်ဒီးတၢ်ပလီၢ်သူၣ်ပလီၢ်သး ဝံၤဘျီန့ၣ်ဒီး ဃုထၢထီၣ်ဝဲဒၣ် အပှၤဘၣ်မူဘၣ်ဒါသ့ၣ်တဖၣ်တနီၤလၢလူၤကဒါက့ၤဝဲဒၣ်ပှၤအၢဖိသ့ၣ်တဖၣ် ဒ်သိးဒီး ကဘၣ်ဖီၣ်ဝဲဒၣ်ဝံၤဘျီန့ၣ်ဒီး ကဘၣ်ဟဲက့ၤလိာ်ဘၢလိာ်ကွီၢ်ဝဲဒၣ်န့ၣ်လီၤ. ခီပညီန့ၣ်ဒီး ဒ်သိးဒီးတၢ်ဒ်အံၤသ့ၣ်တဖၣ်သုတကဲထီၣ်ဆူမဲာ်ညါလၢၤတဂ့ၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ เจ้าหน้าที่เชื่อว่าการก่อเหตุครั้งนี้ มีเป้าหมายเพื่อสร้างสถานการณ์และสร้างความหวาดกลัวในพื้นที่ ပှၤဘၣ်မူဘၣ်ဒါန့ၣ် ပာ်ဖျါဝဲတဲဝဲဒၣ်လၢပှၤအၢဖိအတၢ်ဟူးတၢ်ဂဲၤတဘျီညါအံၤန့ၣ်ဒီး အတၢ်တိာ်ပာ်န့ၣ်မ့ၢ်ဒၣ် ကမၤတၢထီၣ်တၢလီၤတၢ်လၢလီၢ်ကဝီၤပူၤ, ဝံၤဘျီန့ၣ်ဒီး အဝဲဒၣ်ဒုးကဲထီၣ်တၢ်လီၤပျံၤလီၤဖုးလၢလီၢ်ကဝီၤဖဲန့ၣ်, ပှၤသဝီဖိသ့ၣ်တဖၣ်န့ၣ်ဒီး ကပျံၤတၢ်ဖုးတၢ်ဒၣ်ဝဲ, အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါန့ၣ်ဒီး ဃ့က့ၤဝဲဒၣ်တၢ်မၤစၢၤလၢကမျၢၢ်ထံဖိကီၢ်ဖိသ့ၣ်တဖၣ်, သုမ့ၢ်ထံၣ်န့ၢ် ပှၤမဲာ်သီပှၤနါသီ ပှၤစိာ်တၢ်စုကဝဲၤဧါ ပှၤလၢနာ်အီၣ်တဘူၣ်ဘၣ်သ့ၣ်တဖၣ်န့ၣ် မ့ၢ်တဲတကံၢ်တဲတကိး တၢ်သုမ့ၢ်နၢ်ဟူဘၣ်ဖုးလၢပှၤသီၣ်ဝံသဲကလၤလၢ တၢ်တၢထီၣ်တၢလီၤဖဲန့ၣ် ပှၤတဂၤကၠီတဂၤန့ၣ် လၢအဘံဘူစၢၤသၢဒီးတၢ်တၢထီၣ်တၢလီၤသ့ၣ်တဖၣ်န့ၣ် ဒုးသ့ၣ်ညါပှၤဘၣ်မူဘၣ်ဒါတထံၣ်ဃီတက့ၢ်. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဝဲအံၤမ့ၢ်ကဒီးဝဲဒၣ်တၢ်ဂ့ၢ်ဘုးတၢ်လီၤသး သၢခါ, ဒ်သိးဒီးပသ့ၣ်ညါန့ၣ် ဖဲမဟါတနံၤဒု ဒ်သိးဒီးယတဲပၠးဂုာ်တံၤသကိးလံ လၢ အလဲၤဃိဝဲဒၣ်ကသံၣ်မူၤဘှီးဒီးပှၤခးဒ်သံကဒီးခံဂၤ, အဝဲန့ၣ်ဖဲမဟါတနံၤ တၢ်ဂ့ၢ်ကဲထီၣ်ဝဲဒၣ်သးသူဖါသူ, သူဖါသူဘျီန့ၣ်ဒီး ပၢၤကီၢ်လဲၤဃိကသံၣ်ပှၤခးသံဝံၤဘျီန့ၣ်ဒီး တဂီၤညါအံၤဒီးပှၤလဲၤခးကဒီးပၢၤကီၢ်ရူကဒီး တၢ်ဂ့ၢ်န့ၣ် ကဲထီၣ်လိာ်သးဆဲးတဲာ် ဘုးတၢ်လိာ်သးလံ. အဃိန့ၣ်ဒီး ပှၤအၢဖိသ့ၣ်တဖၣ်န့ၣ်ဒုး အတၢ်တိာ်ပာ်အိၣ်လီၤ ယဆိကမိၣ်သး လၢအဝဲကမၤတၢထီၣ်တၢလီၤတၢ်ဒ်အံၤလီၤ. ဒ်သိးဒီး လီၢ်ကဝီၤဖဲန့ၣ် တၢ်မုာ်တၢ်ခုၣ်သုတအိၣ်တဂ့ၤအဂီၢ်. အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤ လၢဖးတၢ်အံၤတကပၤန့ၣ်လီၤ. ဒုးသ့ၣ်ညါပာ်ဖျါထဲအံၤလီၤ. တၢ်ဘျုး.